တၢ်ဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤပဝဲယွၤအပှၤမုၣ်ကိးဒံနီၢ်ဂၤဒဲး, ဂီၤနံၤ, ဒီးဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်အဂ့ၢ်ဒ်လဲၣ်, ကစၢ်ယွၤဟ့ၣ်ပှၤတၢ်မူအသါ ဒီးပဖုပၢၢ်ထီၣ်ဘၣ်ဒံး, ဒီးပထံၣ်န့ၢ်စၢ်ဆူတၢ်ဘၣ်တ့ဃံလၤ, ဒီးလီၤဆီဒၣ်တၢ်ဟံးနီၤစၢ်ဒၣ်ယဲ အပူၤကွံာ်န့ၣ်, ယဘၣ်ကွၢ်ဆၢၣ်မဲာ်ဒီးတုပ်ကွေး, ဒီးအခဲအံၤဒၣ်လဲာ်န့ၣ်, တၢ်ကူးဒီးယကူၣ်ယူၢ်သးသ့ၣ်တဖၣ်န့ၣ် အိၣ်ထီၣ်ဒံး, အဃိသတးဒီး လၢယတၢ်စံးတၢ်ကတိၤဖီခိၣ်, ဒီးတၢ်လၢကကဲထီၣ်တၢ်သူၣ်တံၢ်တၢ်သးတံၢ်သ့ၣ်တဖၣ်အံၤန့ၣ် အဆိန့ၣ် သးအိၣ်ဒီးဘိးဘၣ်သ့ၣ်ညါ ဒီးဃ့ဝံသးစူၤ ယွၤအပှၤမုၣ်ကိးဂၤဒဲးန့ၣ်လီၤ. ဒီးတကးဒံးဘၣ် ပဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤစိာ်ဆၢခီဖျိပှၤ, ဒီးအခဲအံၤန့ၣ် ပတယံာ်တမီၢ်ဘၣ်ဒီး လၢ 2024 အတီၢ်ပူၤန့ၣ်, 2 လပိုင်း လါ February န့ၣ် ကလဲၤသဒၣ်ကွံာ်ပှၤ, အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ် ပဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢတၢ်လဲၤခီဖျိကွၢ်ဆၢၣ်မဲာ် မ့ၢ်အိၣ်ဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ပဝဲသ့ၣ်တဖၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဒီးပဆၢထၢၣ်ဘၣ်ဒံးလၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးပမၤဘၣ်ဒံးကစၢ်ယွၤအတၢ်ဖံးတၢ်မၤ, ဒီးပဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ဒံးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီအဃိဒီး, ယသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤ, ပဝဲယွၤအပှၤဂီၢ်မုၢ်, ဒီးပဝဲမိၢ်ပၢ် ဒီပုၢ်ဒီဝဲၢ်သ့ၣ်တဖၣ်, ပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢလံာ်စီဆှံတတီၤ, ဒ်မုၢ်ကသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်, ယသးအိၣ်ဖးဖျါက့ၤအသီတဘျီန့ၣ်လီၤ. ဖျါဖဲလံာ်မးသဲအဆၢဒိၣ် 6, အဆၢဖိ 19 တုၤလၢ 21, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ, ဖဲအလီၢ်လၢတၢ်အဃၢ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ် ဘၢၣ်ဖျိတၢ်ဒီးဃုာ်န့ၢ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၢ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်. ဒီးဖဲတၢ်ဘျၣ်တဘၢၣ်ဖျိဘၣ်ဒီးတဃုာ်န့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ်, သုသးကအိၣ်ဖဲန့ၣ်စ့ၢ်ကီးလီၤ. ဒီးလံာ်စီဆှံဖိတတီၤအံၤန့ၣ် ပမ့ၢ်ဖးဒီး မ့ၢ်တၢ်တခါလၢအဝဲဒုးထံၣ်က့ၤပှၤ, မံမီထိက့ၤန့ၢ်ပှၤလၢမုၢ်မဆါတနံၤအံၤ ပတၢ်အိၣ်မူ လီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ဖးဒီးပဒိးန့ၢ်ဘၣ်စ့ၢ်ကီးက့ၤ တၢ်သ့ၣ်ညါနၢ်ပၢၢ်နီၢ်နီၢ်လၢပတၢ်အိၣ်မူ လၢဒ်သိးပကပီၢ်ယၢ်လီၤက့ၤပသးန့ၣ်လီၤ. ဒီးဖဲအံၤန့ၣ် ပမ့ၢ်ကွၢ်လံာ်စီဆှံဖိတတီၤအံၤန့ၣ် ပာ်ဖျါထီၣ်န့ၢ်ပှၤတၢ်ဂ့ၢ်လၢအဘၣ်ဃးဒီး တၢ်လုၢ်ဒိၣ်ပှ့ၤဒိၣ်, ပသုတမ့ၢ်ပှၤသ့ၣ်တဖၣ်လၢပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပန့ဆၢၣ်န့ၣ်အိၣ်ဒီး တၢ်လၢပဝဲသ့ၣ်တဖၣ် ပကဘၣ်ပာ်ဖှိၣ်ဝဲဒၣ်, ဒီးပအိၣ်မူလၢဟီၣ်ခိၣ်မဲာ်ဖံးခိၣ်န့ၣ် ပဝဲသ့ၣ်တဖၣ်န့ၣ် ပကပာ်ဖှိၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအမ့ၢ်ဝဲဒၣ်ကျိၣ်စ့, တၢ်ထူးတၢ်တီၤ, ဒီးဒ်န့ၣ်အသိး တၢ်ဖံးအီၣ်မၤအီၣ်သ့ၣ်တဖၣ်, ဒီးတုၤဒၣ်လဲာ်လၢပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ကျိၣ်စ့လၢပမၤန့ၢ်အီၤန့ၣ် ပဝဲသ့ၣ်တဖၣ် ပသ့ၣ်ညါလၢ အိၣ်လၢပစုပူၤဒၣ်လဲာ်န့ၣ် ပထံၣ်ဘၣ်လၢ တဘျီတခီၣ်န့ၣ် တၢ်ဘံၣ်တၢ်ဘၢတအိၣ်အဃိသတးဒီး တုၤဒၣ်လဲာ်လၢပဝဲသ့ၣ်တဖၣ်န့ၣ် ပဘၣ်လဲၤပာ်ဝဲဒၣ် ပစ့သ့ၣ်တဖၣ်လၢစ့တၢး ဒ်သိးတၢ်ဘံၣ်တၢ်ဘၢကအိၣ်အဂီၢ်, ဒ်န့ၣ်အသိးလီၤ. တုၤဒၣ်လဲာ်လၢပဝဲသ့ၣ်တဖၣ်တနီၤနီၤ မုၢ်မဆါတနံၤအံၤ ပမ့ၢ်ကွၢ်က့ၤပဝဲသ့ၣ်တဖၣ် ပတၢ်အိၣ်သးအဘူးကတၢၢ်လီၤ. လၢတၢ်လဲၤခီဖျိတၢ်ကီတၢ်ခဲ ဒီးတၢ်အိၣ်သးသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အသိးန့ၣ် ပဝဲသ့ၣ်တဖၣ်တုၤဒၣ်လဲာ်လၢပဘၣ်ယိၣ်ဘၣ်ဘှီတၢ်, ဒီးတၢ်လၢအအိၣ်ဒီးပှၤန့ၣ် ပဝဲသ့ၣ်တဖၣ်န့ၣ် ပခူၣ်လီၤဘါဘၢကွံာ်အီၤ ဒ်သိးလၢ သုတကဲထီၣ်တၢ်ကီတၢ်ခဲအဂီၢ်. အဃိသတးဒီးဖဲအံၤပမ့ၢ်ကွၢ်က့ၤန့ၣ် တၢ်လဲၤခီဖျိသ့ၣ်တဖၣ်အံၤန့ၣ် ဟ့ၣ်က့ၤပှၤတၢ်မၤလိ, တၢ်လၢအိၣ်ဒီးပှၤသ့ၣ်တဖၣ်န့ၣ် တမ့ၢ်တၢ်လၢ ပကတဲလဲၣ် ပက့ၤစိာ်အီၤတသ့တန့ၢ်ဘၣ်, တအိၣ်ဒီးပှၤလီၤထူလီၤယိာ်ဘၣ်. အဃိသတးဒီးဖဲအံၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲတဲဝဲဒၣ် တၢ်အကါဒိၣ်လၢဖဲပအိၣ်မူလၢဟီၣ်ခိၣ်တစိၢ်တလီၢ်အံၤန့ၣ် ပကစူးကါအီၤလၢအလီၢ်ဘၣ်အကျဲဘၣ်လီၤ. အဃိသတးဒီးလံာ်စီဆှံဖိတတီၤအံၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲတဲပှၤလၢဒ်သိးပဝဲသ့ၣ်တဖၣ်န့ၣ် ပပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် ပကဘၣ်ပာ်ဖှိၣ်လၢအလီၢ်ဘၣ်အကျဲဘၣ်န့ၣ်လီၤ. အဃိသတးဒီး ပသုတပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ, မ့ၢ်တခီန့ၣ် ပကပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ် ဖဲပသးသမူကက့ၤအိၣ်ဝဲဒၣ်အလီၢ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ် ပကမၤလိသကိး တၢ်နီၤဖးဖိထဲခံဘီန့ၣ်လီၤ. တၢတဘီန့ၣ် ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ. ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ. ပကသ့ၣ်နီၣ်ထီၣ်က့ၤဖဲလံာ် 1 မိၤၡ့ အဆၢဒိၣ် 1 အဆၢဖိ 27 တုၤလၢ 30 ဖဲန့ၣ်န့ၣ်, ကစၢ်ယွၤန့ၣ် အဝဲတ့လီၤဝဲဒၣ်ပှၤကညီ ဒ်အက့ၢ်အဂီၤဒၣ်ဝဲအသိးလီၤ. ဒီးကစၢ်ယွၤန့ၣ်ဆိၣ်ဂ့ၤဝဲဒၣ် ပှၤကညီ, ဒီးတဲဝဲဒ်လဲၣ်, မ်သုသးထီၣ်အါထီၣ်, ဒီးမၤပှဲၤဟီၣ်ခိၣ်, ဒီးမၤနၢၤအီၤ, ပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဘုဧိၤဟုဧိၤသ့ၣ်ဧိၤဝၣ်ဧိၤ, ဆၣ်ဧိၤကီၢ်ဧိၤလၢဟီၣ်ခိၣ်ချၢ. အဃိသတးဒီးဖဲန့ၣ်ပကထံၣ်ဘၣ်လၢကစၢ်ယွၤအနီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်စိတၢ်ကမီၤလၢလၢပှဲၤပှဲၤ, ဒီးအဝဲဟ့ၣ်ပှၤတၢ်န့ၢ်သါသ့ၣ်တဖၣ်လၢလၢပှဲၤပှဲၤ, တကးဒံးဘၣ်ဟ့ၣ်ပှၤတၢ်သဘျ့ လၢပဝဲသ့ၣ်တဖၣ် ပကဘၣ်မၤအီၤလီၤ. ဒီးဖဲန့ၣ် တၢ်ကတိၤဖိတထံၣ်လၢကစၢ်ယွၤ တဲဝဲဒၣ် ပကဘၣ်မၤနၢၤအီၤ, အခီပညီန့ၣ် ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ, ဒီးကစၢ်ယွၤဟ့ၣ်ပှၤတၢ်ပၢဘၣ်နီၤ, လၢပကဘၣ်ပၢဝဲဒၣ်ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ်, ဒီးဖဲန့ၣ်အဃိသတးဒီးကစၢ်ယွၤန့ၣ် အဲၣ်ဒိးတဲဝဲဒၣ်လၢပဝဲသ့ၣ်တဖၣ် ပကဘၣ်မၤနၢၤ, မ့ၢ်တခီန့ၣ် ပမ့ၢ်ကွၢ်က့ၤမုၢ်မဆါတနံၤအံၤ ပဝဲသ့ၣ်တဖၣ်န့ၣ် လၢတၢ်အိၣ်သးဖီခိၣ်န့ၣ် ပဝဲသ့ၣ်တဖၣ်န့ၣ် တဘျီဘျီ ပကတဲလဲၣ် ပဝဲသ့ၣ်တဖၣ်န့ၣ် ပတမၤနၢၤဝဲဒၣ်ကစၢ်ယွၤအတၢ်ဘၣ်တ့, မ့ၢ်တခီန့ၣ် ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ် ပၢက့ၤပှၤ, ဆှၢက့ၤပှၤဘၣ်နီၤ. အဃိသတးဒီး ပမ့ၢ်ကွၢ်က့ၤအဘူးကတၢၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအဲၣ်ဝဲဒၣ်စ့, တုၤဒၣ်လဲာ်လၢစးထီၣ်လၢဖိသၣ် လၢအဆံးဖိတဂၤန့ၣ် နမ့ၢ်မၢအဃုထၢ စ့ဒီးအဒိဟူသးန့ၣ် ဖိသၣ်တဂၤန့ၣ် အဝဲကထံၣ်ဘၣ်လၢ အါတက့ၢ်န့ၣ် အဝဲသ့ၣ်တဖၣ်န့ၣ် ဖီၣ်ထီၣ်ဝဲဒၣ်လီၤလၢစ့လီၤ. အဃိသတးဒီး ပဘၣ်သ့ၣ်ညါက့ၤလၢပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် စးထီၣ်လၢဖိသၣ် ဒီးတုၤလၢပဝဲသးပှၢ်တစုန့ၣ် ပဝဲသ့ၣ်တဖၣ်န့ၣ် ပအဲၣ်ဒၣ်ကျိၣ်စ့ကိးဒံနီၢ်ဂၤဒဲးလီၤ. ဒီးလၢပတၢ်ဘၣ်ဘျုးဘၣ်နီၤ လၢကျိၣ်စ့လၢပမၤန့ၢ်အီၤအံၤန့ၣ် ပဝဲသ့ၣ်တဖၣ်န့ၣ် ပသ့ၣ်ညါလၢကစၢ်ယွၤဟ့ၣ်ပှၤ, မ့တမ့ၢ်လၢကစၢ်ယွၤဟ့ၣ်ပှၤန့ၣ် ပဝဲသ့ၣ်တဖၣ် ပမၤအီၤတန့ၢ်ဘၣ်, ပမၤအီၤတသ့ဘၣ်. အဃိသတးဒီးခီဖျိပသ့ၣ်ညါလၢကစၢ်ယွၤဟ့ၣ်ပှၤဒီးတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်အံၤန့ၣ် ဟဲလၢကစၢ်ယွၤအဃိသတးဒီး ပဝဲသ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်သ့ၣ်ညါဆၢက့ၤကစၢ်ယွၤအဘျုး, ခီဖျိလၢပမၤန့ၢ်ကျိၣ်စ့သ့ၣ်တဖၣ်အံၤအဃိသတးဒီး ပကဘၣ်သ့ၣ်နီၣ်ထီၣ်က့ၤ ပှၤအဆံးကတၢၢ်လၢအမ့ၢ်ဝဲဒၣ် မုၣ်ကမဲဖိဃဲ, ဒီးပှၤလၢအမၤတသ့အီၣ်တန့ၢ်သ့ၣ်တဖၣ်အံၤန့ၣ် ပကဘၣ်ဟ့ၣ်ဆၢက့ၤကစၢ်ယွၤခီဖျိလၢတၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီး တုၤမ့ၢ်ပတဲလၢပဝဲသ့ၣ်တဖၣ်န့ၣ် ပသုတဘၣ်ပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤအဃိသတးဒီး တမ့ၢ်လၢပကဘၣ်အိၣ်ကၢၣ်အိၣ်ကျူ ဒီးပကဘၣ်အိၣ်ဒၣ်လီၤလၢ ပကတဲလဲၣ် သဝံစုသဝံခီၣ်လၢ ပမ့ၢ်တမၤန့ၢ်န့ၣ်လီၤ ကစၢ်ယွၤကလုၢ်အီၣ်လုၢ်အီပှၤလီၤ. တမ့ၢ်ဒ်န့ၣ်ဘၣ်နီၤ. မ့ၢ်တခီန့ၣ် မ့ၢ်တၢ်တခါလၢ ကစၢ်ယွၤနီၢ်ကစၢ်ဒၣ်ဝဲ ဒ်မုၢ်ကသိၣ်လိတ့ၢ်ပှၤလီၤ. လၢဟီၣ်ခိၣ်န့ၣ် ပဝဲသ့ၣ်တဖၣ်ပပာ်ဖှိၣ်တၢ်အံၤန့ၣ် ကဘၣ်မ့ၢ်တၢ်လၢအလီၤဘၣ်အကျဲဘၣ်န့ၣ်လီၤ. ဒီးယသ့ၣ်နီၣ်ထီၣ်တၢ်အဒိဖိတခါလီၤ. ဒီးပှၤကစၢၢ်ခိၣ်ဖိတဂၤ အဝဲန့ၣ် အကျိာ်ဝဲဒၣ်အါမးလီၤ. ဒီးဖဲအဝဲ ဘၣ်တနံၤန့ၣ် အဝဲလဲၤဆါလီၤဝဲဒၣ်အကျိာ်, ဒီးအဝဲမၤန့ၢ်ဝဲဒၣ်စ့အညၣ်သ့ၣ်တဖၣ်, ဒီးဖဲန့ၣ်ဆၢကတီၢ်န့ၣ် အဝဲန့ၣ် ကတဲလဲၣ်, အဝဲဘၣ်ယိၣ်လၢအစ့သ့ၣ်တဖၣ်အံၤန့ၣ် ကဟါမုၢ်ဟါမၢ်အဃိသတးဒီး အဝဲခူၣ်လီၤဘါဘၢဝဲဒၣ် ဃာ်ဝဲဒၣ်, ဒီးဖဲတနံၤန့ၣ် လၢတၢ်တဆိကမိၣ်ပူၤန့ၣ် အဝဲအနီၢ်ကစၢ်ဒၣ်ဝဲစူးကွံာ်အသး, ဒီးတၢ်လၢအဝဲခူၣ်လီၤဘါဘၢတ့ၢ်ဝဲန့ၣ် အဝဲတတဲတ့ၢ်စ့ၢ်ကီး ဟံၣ်ဖိဃီဖိ ဒူၣ်ဖိထၢဖိဘၣ်. အဃိသတးဒီး လၢဟံၣ်ဖိဃီဖိ ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်ဒုန့ၣ် ကဲထီၣ်က့ၤဝဲဒၣ်တၢ်ကီတၢ်ခဲ န့ၣ်လီၤ. အဃိသတးဒီး ပကထံၣ်ဘၣ်လၢ ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပကဲထီၣ်ဝဲဒၣ် တိၢ်အကုၢ်အပှၤဘၣ်နီၤ. အဃိသတးဒီး ပယီၤဖိအတၢ်ကတိၤအိၣ်ဝဲဒၣ်လၢ ပဝဲသ့ၣ်တဖၣ်န့ၣ် တဘျီဘျီပဃုဝဲဒၣ်ဟီၣ်ခိၣ်အတၢ်ထူးတၢ်တီၤတုၤဒၣ်လဲာ်လၢ ပဝဲသ့ၣ်တဖၣ် ဒ်သိးပကမၤန့ၢ်ဘၣ်ကျိၣ်စ့ အါအါဂီၢ်ဂီၢ်န့ၣ် ပဝဲသ့ၣ်တဖၣ်န့ၣ် ပဃုဝဲဒၣ် ဒီးပဘၣ်လူၤပိာ်ထွဲဝဲဒၣ်. အဃိသတးဒီး ပမ့ၢ်ကွၢ်က့ၤနီၢ်နီၢ်န့ၣ်လီၤဂာ် ဒ်သိးပဝဲသ့ၣ်တဖၣ်န့ၣ်နီၤ ပကဲက့ၤဝဲဒၣ် တိၢ် စ့အကုၢ်အပှၤမ့ၢ်နီၤ, ငွေနောက်လိုက်တဲ့လူ ဖြစ်သွားတယ်, ငွေရဲ့ ကျေးကျွန် ဖြစ်သွားတယ်. အဃိသတးဒီး ပကထံၣ်ဘၣ်က့ၤလၢ ပဝဲသ့ၣ်တဖၣ်ပတၢ်အိၣ်မူန့ၣ် ဒ်သိးပသုတမ့ၢ်ပှၤသ့ၣ်တဖၣ်လၢကဲထီၣ် စ့အကုၢ်အပှၤတဂ့ၤ, မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ပသုတကြၢးသးပ့ၤနီၣ်ကစၢ်ယွၤလၢအဒိးန့ၢ်ဒံး အတၢ်ဘၣ်တ့သ့ၣ်တဖၣ်, ဒီးပထံၣ်ဘၣ်လၢ ကျိၣ်စ့သ့ၣ်တဖၣ်အံၤစ့ၢ်ကီးမ့ၢ်ဝဲဒၣ်ကစၢ်ယွၤအတၢ်ဘၣ်တ့လီၤ. အဃိသတးဒီး ပှၤလၢအဒိၣ်န့ၢ်ထီန့ၢ်ကျိၣ်စ့န့ၣ်မ့ၢ်ဒၣ်ပကစၢ်ယွၤလီၤ. အဃိသတးဒီးပတကြၢးလၢ ပကပိာ်လူၤပိာ်ထွဲ ကျိၣ်စ့အခံ ဒီးပသုတသးပ့ၤနီၣ်ကစၢ်ယွၤတဂ့ၤအဂီၢ်န့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်ပလီၢ်က့ၤပသးန့ၣ်လီၤ. အဃိသတးဒီးလၢဟီၣ်ခိၣ်န့ၣ် ပ သုတမ့ၢ်ပှၤသ့ၣ်တဖၣ်လၢပာ်ဖှိၣ် တၢ်လုၢ်ဒိၣ်ပှ့ၤဒိၣ်လၢအလီၢ်တဘၣ်ကျဲတဘၣ်တဂ့ၤ. ဒီး တၢ်တဲဖိအိၣ်ဝဲတခါ, ဒီးလၢတၢ်တဲဖိတခါအံၤန့ၣ် ပဝဲသ့ၣ်တဖၣ်ပကဟံးန့ၢ်က့ၤ တၢ်မၤလိနီၤ. ဒီးတၢ်စံးဝဲဒၣ်တဘျီန့ၣ်ဒီး ပှၤကူၣ်ဘၣ်ကူၣ်သ့ထူးတီၤဖးဒိၣ်အိၣ်ဝဲတဂၤဒီး, ဒီးအဝဲန့ၣ်အိၣ်ဝဲဒၣ်လၢကစၢၢ် ထီထီကလဲာ်အဖီခိၣ်, ဒီးအဝဲအိၣ်ဒီးအတၢ်လၢတၢ်ပှဲၤ, ဒီးတၢ်မံသူၣ်မံသးထီဘိလီၤ. ဒီးပှၤမ့ၢ်အဲၣ်ဒိးဟံးန့ၢ်တၢ်ဟ့ၣ်ကူၣ်ဟ့ၣ်ဖး, ဒီးပှၤမ့ၢ်လဲၤဆူအအိၣ် ဒီးပှၤမ့ၢ်သံကွၢ်အီၤန့ၣ် အဝဲ ပကတဲလဲၣ် ဘၣ်ဃးဒီးဟီၣ်ခိၣ်အတၢ်သူၣ်မံသးမံအတၢ်ခူသူၣ်န့ၣ် အဝဲဟ့ၣ်ကူၣ်ဝဲဒၣ်သ့ဝဲဒၣ်န့ၣ်လီၤ. အဃိသတးဒီးလၢတၢ်န့ၣ်အဃိသတးန့ၣ်ဒီး တဘျီန့ၣ်ပှၤသးစၢ်ထူးတီၤတဂၤမ့ၢ်နီၤ အဝဲဒၣ်လဲၤဆူ ပှၤကူၣ်ဘၣ်ကူၣ်သ့ထူးတီၤဖးဒိၣ်တဂၤအံၤအအိၣ်ဒီး အဝဲဒ်သိးလၢကဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးမ့ၢ်နီၤ. ဒီးဖဲအဝဲလဲၤတုၤအခါန့ၣ်ဒီး ပှၤထူးပှၤတီၤ ပှၤထူးပှၤတီၤဖးဒိၣ်တဂၤအံၤန့ၣ်ဒီး အဝဲမၤဝဲဒၣ် တၢ်ဘူၣ်အီၣ်ဘူၣ်အီအဆၢကတီၢ်မ့ၢ်နီၤ, အဝဲမၤဝဲဒၣ်မူသးဖှံဖးဒိၣ်, ဒီးဖဲန့ၣ်ဆၢကတီၢ်န့ၣ် ပှၤထူးပှၤတီၤတဂၤအံၤန့ၣ် တဲဆၢဝဲဒၣ်ပှၤသးစၢ်တဂၤန့ၣ်, အခဲအံၤန့ၣ် ယကဟ့ၣ်ကူၣ်ဟ့ၣ်ဖးနၤ ဒီးယကဟ့ၣ်နၤ တၢ်စံးဆၢန့ၣ် တချုးဒံးအဃိသတးဒီးအခဲအံၤန့ၣ် လဲၤဟးကွၢ်ကီလၢယကရၢၢ်ပူၤ လၢ 2 နၣ်ရံၣ်အတီၢ်ပူၤ, ဒီးဖဲန့ၣ် ပှၤကူၣ်ဘၣ်ကူၣ်သ့ထူးတီၤတဂၤအံၤန့ၣ် အဝဲဟ့ၣ်လီၤစ့ၢ်ကီးဝဲဒၣ် ပှၤသးစၢ်လၢ နီၣ်တၢၤဖိတဘိ, ဒီးလၢနီၣ်တၢၤဖိတဘိန့ၣ် အိၣ်ဃုာ်ဒီးသိဖိမ့ၢ်နီၤ, ပှၤလူလီၤဃာ်ဝဲဒၣ်သိဖိတနီၣ်တၢၤ, ဒီးဖဲန့ၣ်ဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ထူးတီၤတဂၤန့ၣ်တဲဝဲဒၣ် ခဲအံၤန့ၣ် ယကဟ့ၣ်ကူၣ်ဟ့ၣ်ဖးနၤန့ၣ် တချုးဒံးအဃိသတးဒီး စိာ်နီၣ်တၢၤဖိတနီၣ်တၢၤအံၤ သိတနီၣ်တၢၤအံၤ ဒီးလဲၤဟးကွၢ်ကီတၢ်လၢယကရၢၢ်ပူၤနီၤ, ဒီးနဘၣ်ပလီၢ်နသး ဒီးနဘၣ်ပာ်သူၣ်ပာ်သးလၢနသိတခါအံၤန့ၣ် သုတလီၤဂာ်တဂ့ၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး ပှၤသးစၢ်တဂၤန့ၣ် အဝဲ ဖီၣ်ဝဲဒၣ်အနီၣ်တၢၤဖိ သိတနီၣ်တၢၤဒီးအဝဲလဲၤဝဲဒၣ်လီၤ. ဒီးအဝဲဟးကွၢ်ကီတၢ်လၢကရၢၢ်ပူၤ, ဒီးတုၤ 2 နၣ်ရံၣ်ဘၣ်ဒီးအဝဲဟဲက့ၤဆူ မုၢ်ကပှၤကူၣ်ဘၣ်ကူၣ်သ့ထူးတီၤတဂၤန့ၣ်အအိၣ်မ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ထူးတီၤတဂၤန့ၣ် အတၢ်သံကွၢ်အီၤမ့ၢ်နီၤ, နဟးကွၢ်ကီတၢ်န့ၣ် ဂ့ၤကဆီဒီဧါ. ဒီးဖဲန့ၣ်ဆၢကတီၢ်န့ၣ် ပှၤသးစၢ်တဂၤအံၤန့ၣ် အဝဲကဘၣ်က့ၤတဲဆၢတၢ်န့ၣ် တဲဆၢတဘၣ်ဘၣ်. ဘၣ်မနုၤဃိသတးလဲၣ်န့ၣ်နီၤ အဝဲ ဒ်မုၢ်က အဝဲစိာ်ဝဲဒၣ်အသိတနီၣ်တၢၤအံၤန့ၣ် အဝဲဘၣ်ပလီၢ်ဝဲဒၣ်အသးမ့ၢ်နီၤ, ဒ်သိးအသိသုတလီၤဂာ်အီၤန့ၣ် အဝဲဘၣ်ပလီၢ်သူၣ်ပလီၢ်သးဒီးအဝဲဘၣ်ဟးဝဲဒၣ်. အဃိသတးဒီးအဝဲ တၢ်ဃံတၢ်လၤသ့ၣ်တဖၣ် တၢ်လၢအဝဲထံၣ်ဝဲသ့ၣ်တဖၣ်န့ၣ် ကက့ၤတဲပျးဝဲဒၣ် ပှၤကူၣ်ဘၣ်ကူၣ်သ့ထူးတီၤန့ၣ်တသ့ဘၣ်. အဃိသတးဒီးအဝဲဟ့ၣ်ထီၣ်က့ၤဝဲတၢ်စံးဆၢတသ့ဘၣ်. ဒီးဖဲန့ၣ်ဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ထူးတီၤန့ၣ်တဲကဒီးအီၤ, အခဲအံၤန့ၣ် နသးလဲၤကဒီး, လဲၤကွၢ်ကီကဒီး ဘၣ်မနုၤလဲၣ်ဆိုဒီး ယကဟ့ၣ်ကူၣ်ဟ့ၣ်ဖးန့ၣ် ယတၢ်ဆၢကတီၢ်တအိၣ်ဒံးအဃိသတးမ့ၢ်နီၤ, ယတချုးဒံးအဃိသတးန့ၣ် လဲၤကွၢ်ကီကဒီးယကရၢၢ်နီၤ, မ့ၢ်ဝံၤမးဒီး အသီတဘျီနမ့ၢ်ဟဲက့ၤမးဒီး ယကဟ့ၣ်ကူၣ်ဟ့ၣ်ဖးနၤလံနီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤသးစၢ်န့ၣ် အဝဲလဲၤကဒီး, လဲၤကဒီးနီၤ, ဒီးအဝဲလဲၤလဲၤဝဲဘီဒုန့ၣ်နီၤ, အဝဲလၢတၢ်တဘျီညါအံၤန့ၣ်နီၤ, အဝဲ တၢ်ဟးကွၢ်ကီအပူၤန့ၣ် အဝဲထံၣ်ဝဲဒၣ် အဝဲကွၢ်ဝဲဒၣ် ပကတဲလဲၣ် လၢတၢ်ကပိာ်ကပၤန့ၣ် ထံၣ်ဝဲဒၣ်လၢ တၢ်ဃံတၢ်လၤသ့ၣ်တဖၣ် ဘၣ်တၢ်ကယၢကယဲလီၤဝဲဒၣ် တၢ်ဂီၤသ့ၣ်တဖၣ်မ့ၢ်နီၤ, တၢ်ဂီၤမူသ့ၣ်တဖၣ်, ဒီးတကးဒံးဘၣ် ပှၤမၤဝဲဒၣ် ပကတဲဒ်လဲၣ် stage show မ့ၢ်နီၤ, တၢ်သူၣ်ဝံၣ်သးဆၢသ့ၣ်တဖၣ် ပှၤသးဝံၣ်တၢ်ဆဲးနီၣ်သ့ၣ်တဖၣ်သးဝံၣ်တၢ်, ဒီးဖဲန့ၣ်ဆၢကတီၢ်န့ၣ် အဝဲဟးကွၢ်ကွၢ်ဒီးထံၣ်ဝဲဒၣ်လၢ ပှၤသးဝံၣ်တၢ်သ့ၣ်တဖၣ်န့ၣ် မုာ်ဒိၣ်မး, ဒီးထုးန့ၢ်ဝဲဒၣ်အသူၣ်အသး, ဒီးအဃိသတးဒီးဖဲန့ၣ်ဆၢကတီၢ်န့ၣ်နီၤ လၢအဝဲအတၢ်တပာ်သူၣ်ပာ်သးမ့ၢ်နီၤ, လၢအဝဲအတၢ်တပလီၢ်ပဒီအသးအဖီခိၣ်န့ၣ်နီၤ, ခီဖျိလၢအဝဲကွၢ်တၢ်ဒ်န့ၣ်ဝံၤဘီဒုန့ၣ် အဝဲဟဲက့ၤ, ဟဲက့ၤဒီးအဆၢကတီၢ်ဘၣ်ဒီး ဖဲန့ၣ်ဆၢကတီၢ်န့ၣ်နီၤ ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့ထူးတီၤတဂၤန့ၣ်နီၤ အတၢ်သံကွၢ်မ့ၢ်နီၤ, ကဲအခဲအံၤန့ၣ် နဟးကွၢ်တၢ်န့ၣ် နထံၣ်တၢ်မနုၤသ့ၣ်တဖၣ်လဲၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲတဲဆၢက့ၤဝဲဒၣ်နီၤ သးထံၣ်ဝဲဒၣ်လၢ တၢ်ဃံတၢ်လၤသ့ၣ်တဖၣ်, တၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် ထုးန့ၢ်ဝဲဒၣ်ယသူၣ်ယသးဒိၣ်မး, ဒီးမုာ်ဒိၣ်မးပျီဒိၣ်မးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ထူးတီၤန့ၣ် အတၢ်သံကွၢ်အီၤ မ့ၢ်စံးဒ်န့ၣ် အခဲအံၤန့ၣ် နသး လၢနစုပူၤ သိတနီၣ်တၢၤလၢနဖီၣ်ဃာ်အီၤန့ၣ် အိၣ်ဖဲလဲၣ်. ဘၣ်ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်ကွၢ်လီၤဘၣ်က့ၤဝဲဒၣ် လၢအစုပူၤန့ၣ်နီၤ အသိတနီၣ်တၢၤလၢအဝဲစိာ်ဝဲန့ၣ် တအိၣ်ဝဲဒၣ်လၢၤဘၣ်န့ၣ်လီၤ. အသိသ့ၣ်တဖၣ်န့ၣ် လီၤဂာ်ဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ထူးတီၤန့ၣ်တဲအီၤ, အအံၤ မ့ၢ်တၢ်တခါလၢနကဘၣ်ဟံးန့ၢ်ဝဲဒၣ်တၢ်မၤလိန့ၣ်လီၤ. လၢနတၢ်အိၣ်မူပူၤန့ၣ် တုၤမ့ၢ်လၢနကွၢ်ဝဲဒၣ် တၢ်ထူးတၢ်တီၤ နကွၢ်ဝဲဒၣ်ဟီၣ်ခိၣ်အတၢ်ဃံတၢ်လၤသ့ၣ်တဖၣ်အဆၢကတီၢ်န့ၣ် မူဒါဒီးတၢ်ခွဲးတၢ်ယာ်လၢဘၣ်တၢ်ဟ့ၣ်လီၤနၤန့ၣ် နတပ ပကတဲလဲၣ် နတပာ်သူၣ်ပာ်သး နတပလီၢ်သူၣ်တပလီၢ်သးလၢၤအဃိသတးန့ၣ် အခဲအံၤန့ၣ် တၢ်ခွဲးတၢ်ယာ်သ့ၣ်တဖၣ်န့ၣ် နတဒိးန့ၢ်ဘၣ်လၢၤဘၣ်ဘၣ်နီၤ. အဃိသတးဒီး အဃိခဲအံၤနာ်က့န့ၣ် လၢနတၢ်အိၣ်မူပူၤနာ်က့န့ၣ် ဒ်သိးနကမ့ၢ်ပှၤလၢအထူးတီၤနီၢ်နီၢ်တဂၤအသိးန့ၣ် တၢ်လၢအအိၣ်ဒီးနၤ တၢ်လၢနမၤန့ၢ်ဘၣ်အီၤ တၢ်ကျိၣ်စ့လၢနမၤန့ၢ်ဘၣ်အီၤသ့ၣ်တဖၣ်န့ၣ် လဲၤဒီးဆါလီၤကွံာ် ဒီးဘူၣ်အီၣ်ဘူၣ်အီပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ဒ်သိးအခဲအံၤယမၤအသိးန့ၣ်တက့ၢ်. တုၤမ့ၢ်လၢ နမၤဒ်န့ၣ်ဒီး နကဒိးန့ၢ်ဘၣ်တၢ်သူၣ်မံသးမံအတၢ်ခူသူၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢပှၤသးစၢ်တဂၤအံၤန့ၣ် တုၤမ့ၢ်အဝဲမၤန့ၢ်ဘၣ်ဝဲဒၣ်တၢ်စံးဆၢလၢပှၤကူၣ်ဘၣ်ကူၣ်သ့ ထူးထီၣ်အိၣ်ဒီးအဝဲန့ၣ်အမဲာ်သၣ်န့ၣ် လီၤသပှၢ်ဒီးဖျါဒ်သိး တၢ်တမုာ်တပျီၣ်ဘၣ်အီၤဘၣ်. မ့ၢ်ဂ့ၢ်ဒ်လဲၣ် ခီဖျိလၢအဝဲသ့ၣ်ညါလီၤက့ၤအတၢ်အိၣ်မူ အဝဲလူၤထွဲမၤထွဲဝဲဒၣ်ဒ်သိး ပှၤကူၣ်ဘၣ်ကူၣ်သ့ထူးထီၣ်တဂၤအံၤ အတၢ်တဲဝဲအသိးန့ၣ် အဝဲမၤဝဲဒၣ်တသ့တန့ၢ်တထီၣ်ဘၣ်အဃိသတးဒီး အဝဲအတၢ်အိၣ်မူန့ၣ် ပကထံၣ်ဘၣ်လၢအဝဲ ပကတဲလဲၣ် အသးဘၣ်ဖှီၣ်ဝဲဒၣ်ဒီးအမဲာ်န့ၣ် လီၤသပှၢ်ဝဲဒၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤန့ၣ် ပကဘၣ်ဟံးန့ၢ်က့ၤတၢ်မၤလိ ဒ်သိးသးစၢ်တဂၤအံၤအသိး ပသုတကဲထီၣ် ပသုတမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤဘၣ်က့ၤပသးအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်လၢအလီၤဘၣ်အကျဲဘၣ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲနသးသမူကက့ၤအိၣ်က့ၤအလီၢ်န့ၣ်လီၤ. ပကပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဖဲနသးသမူကက့ၤအိၣ်အလီၢ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်န့ၣ် ပအိၣ်ဒီးပတၢ်မုၢ်လၢ်လၢမူခိၣ်အိၣ်ဝဲတနံၤ ပကက့ၤအိၣ်ဘၣ်က့ၤလၢမူခိၣ်, ဒီးတကးဒံးဘၣ်ပဝဲသ့ၣ်တဖၣ်န့ၣ် ဒ်ပအိၣ်ဒီးပတၢ်မုၢ်လၢ်အသိးန့ၣ် ပဝဲသ့ၣ်တဖၣ် ပကတဲလဲၣ် ပအိၣ်မူဂုာ်ကျဲးစၢးတ့ၢ်လံအဂ့ၤကတၢၢ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ မၤဂ့ၤအါထီၣ်က့ၤ ပတၢ်အိၣ်မူဒ်သိးပကဒိးန့ၢ်ဘၣ်က့ၤ တၢ်လၢတၢ်ပှဲၤန့ၣ်တက့ၢ်. ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပသ့ၣ်ညါတ့ၢ်လၢ ပမ့ၢ်ပှၤသ့ၣ်တဖၣ်လၢ ပအိၣ်ဒီးတၢ်မုၢ်လၢ်လၢခဲကိာ်တဃၣ်လၢပကက့ၤအိၣ်ဘၣ်လၢ မူခိၣ် လၢပကစၢ်ယွၤအဂီၢ်ထံးအသိးန့ၣ် လၢဟီၣ်ခိၣ်အံၤန့ၣ် ပသ့ၣ်ညါတ့ၢ်လံ ပဝဲသ့ၣ်တဖၣ်ပမ့ၢ်ဒၣ်ပှၤတမှံၤလီၤ. ပအိၣ်မူဒၣ်တစိၢ်တလီၢ်လီၤ. ဒီးပတၢ်အိၣ်မူအသးအနံၣ်အလါန့ၣ် ဘၣ်သ့ၣ်သ့ၣ် အနံၣ် 100 ဒၣ်လဲာ်န့ၣ် ပဝဲသ့ၣ်တဖၣ်ပတအိၣ်မူဘၣ်ဘၣ်. အဃိသတးဒီးပသ့ၣ်ညါလၢပအိၣ်မူလၢဟီၣ်ခိၣ်န့ၣ် တမ့ၢ်တၢ်လီၤထူလီၤယိာ်ဘၣ်. မ့မ့ၢ်လၢမူခိၣ်န့ၣ် ပကဘၣ်က့ၤအိၣ်မူဝဲဒၣ် လီၤထူလီၤယိာ်အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဂုာ်ဆူၣ်ဖျိဆူၣ် ဒ်သိးလၢပကဒိးန့ၢ်ဘၣ်က့ၤ မူခိၣ်အတၢ်န့ၢ်သါန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ဒုန့ၣ် ပဝဲအါဒံအါဂၤ ပဂုာ်ကျဲးစၢးတ့ၢ်လံအဂ့ၤကတၢၢ်, ဒီးပမ့ၢ်ပှၤဃ့ၢ်တၢ်ဖိလၢအဂ့ၤကတၢၢ် လၢဟီၣ်ခိၣ်အမဲာ်ဖံးခိၣ်အသိးန့ၣ် ပဝဲသ့ၣ်တဖၣ်ခါဆူညါ ပကမ့ၢ်ပှၤသ့ၣ်တဖၣ်လၢ ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးသပှၢ်ပှၢ်, ဒီးပသုတလီၤဂာ်ဒ်သိးမုၢ်က ပှၤသးစၢ်တဂၤအံၤတဂ့ၤ. မ့ၢ်တခီန့ၣ် ပဝဲသ့ၣ်တဖၣ် ပကပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ဒ်သိးပကဒိးန့ၢ်ဘၣ်တၢ်အိၣ်မူလီၤထူလီၤယိာ်န့ၣ်လီၤ. ဒီးပကပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမူခိၣ်လၢကျဲဒ်လဲၣ်. ဒီးဖဲန့ၣ် ပကထံၣ်ဘၣ်လၢ ပဝဲတနီၤနီၤဒုန့ၣ် ပကပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ခီဖျိပတၢ်ဟ့ၣ်လီၤတၢ်ဆၢကတီၢ် ပတၢ်ကူၣ်တၢ်ဆးသ့ၣ်တဖၣ် လၢမုၢ်သးမၤကလီ ခီဖျိလၢတၢ်သးခုကစီၣ်တၢ်ဖံးတၢ်မၤပူၤ, ဒ်န့ၣ်အသိးပဝဲတနီၤနီၤဒုန့ၣ် ပကမၤပှဲၤဝဲဒၣ် လီၢ်ဆ့ၣ်နီၤကိးနွံဒဲး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတၢ်သးအိၣ်ပူၤ, ဒီးပဝဲတနီၤနီၤဒုန့ၣ် ပကမ့ၢ်ပှၤသ့ၣ်တဖၣ်လၢ ဂီၤထၢၣ်သၢအတၢ်ဘူၣ်တၢ်ဘါ ကိးမုၢ်ဂီၤဒဲးန့ၣ် ဒ်သိးဖဲပတၢ်အိၣ်ဆူၣ်အိၣ်ချ့ဂ့ၤအဆၢကတီၢ်, မ့တမ့ၢ်လၢတၢ်အိၣ်ဆူၣ်အိၣ်ချ့မၤတံာ်တာ်ပှၤအဃိဒီးပဝဲသ့ၣ်တဖၣ်န့ၣ် ပကရ့ဒီးကစၢ်ယွၤ, ဒ်န့ၣ်အသိးပဝဲတနီၤနီၤဒုန့ၣ် ပကမၤစၢၤဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤ, ပှၤလၢအိၣ်လၢဃိာ်ပူၤ ဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ်န့ၣ် ပဝဲသ့ၣ်တဖၣ် ပကလဲၤဟ့ၣ်ဂံၢ်ဘါ ဒီးပကလဲၤမၤစၢၤအဝဲသ့ၣ်တဖၣ်, ဒ်န့ၣ်အသိး ပှၤလၢလိၣ်ဘၣ်တၢ်မၤစၢၤလၢတၢ်န့ဆၢၣ်အတၢ်ကီတၢ်ခဲ ခီဖျိထံဒိၣ်ဃိာ်ယွၤ မ့ၣ်အူအီၣ်တၢ်သ့ၣ်တဖၣ် တၢ်ဟးဂူာ်ဟးဂီၤသ့ၣ်တဖၣ်အဖီခိၣ်န့ၣ် ပဝဲသ့ၣ်တဖၣ် ပကလဲၤဒီးဟ့ၣ်ဂံၢ်ဟ့ၣ်ဘါ ပကလဲၤဒီးမၤစၢၤအဝဲသ့ၣ်တဖၣ် ဒ်န့ၣ်အသိးပဝဲတနီၤနီၤဒုဒီး ပကဟ့ၣ်လီၤက့ၤပတၢ်ဆၢကတီၢ် ခီဖျိလၢတၢ်သ့တၢ်လၢ်လၢအိၣ်ဒီးပှၤ လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ တၢ်မၤလၤကပီၤက့ၤကစၢ်ယွၤကအိၣ်, ဒ်န့ၣ်အသိးပဝဲတနီၤဒုဒီး ပကဟ့ၣ်တၢ်ဆံဆဲၣ်ပူ လၢကစၢ်ယွၤအအိၣ်, ဒ်တၢ်လၢပဝဲသ့ၣ်တဖၣ်ပဒိးန့ၢ်ဘၣ်အီၤန့ၣ် ပကဟ့ၣ်ဆၢက့ၤကစၢ်ယွၤကအိၣ်, ဒ်န့ၣ်အသိးပဝဲတနီၤနီၤန့ၣ် ပကပာ်ဖှိၣ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ် ခီဖျိလၢပတၢ်သူၣ်ထီၣ်ဘှီထီၣ်ဝဲဒၣ် သရိာ် တၢ်မၤဂ့ၤမၤစၢၤသ့ၣ်တဖၣ် ဒ်သိးကၠိသ့ၣ်တဖၣ် တၢ်ဆါဟံၣ်သ့ၣ်တဖၣ်အံၤန့ၣ် ကအိၣ်ဝဲဒၣ်, ဒ်န့ၣ်အသိးပဝဲတနီၤဒုန့ၣ် ပကဟ့ၣ်လီၤဝဲဒၣ်ပသးသမူဒီတဂၤညါစ့ၢ်ကီးကအိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤဒ်ပသရၣ်ယူဒၤသၣ်အသိး အဝဲမ့ၢ်ပှၤတဂၤလၢ ကစၢ်ယွၤ အဘီအမုၢ်တၢ်သးခုကစီၣ်န့ၣ် အဝဲဟ့ၣ်လီၤဝဲဒၣ်အသးသမူ အဃိသတးဒီးပကထံၣ်ဘၣ်လၢ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢ မ့ၢ်ကျဲလၢပဝဲသ့ၣ်တဖၣ် ပကပာ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်လၢ မူခိၣ်ဘီမုၢ်ပေါ့နော်. အဃိသတးဒီး ဘၣ်ဃးဒီးတၢ်ဂ့ၢ်အံၤန့ၣ် ယအဲၣ်ဒိးပာ်ဖျါဝဲဒၣ်တၢ်မ့ၢ်တၢ်တီဖိတခါလီၤ. တဘျီန့ၣ် လၢချၢၣ်လၢ်သဝီန့ၣ် ဖုသးပှၢ်အအိၣ်ဝဲတဂၤ, ဒီးဖုသးပှၢ်တဂၤအံၤန့ၣ် အဝဲ အဖိတအိၣ်နီတဂၤဘၣ်. ဒီးလၢ တယံာ်တမီၢ်န့ၣ် အဝဲအမါစူးကွံာ် ဒီးတကးဒံးဘၣ် အမါစူးကွံာ်ဝဲဒၣ် တဘျုးနံၣ်ဝံၤအလီၢ်ခံန့ၣ် အဝဲန့ၣ် လဲၤဝဲဒၣ်ဆူတၢ်အိၣ်ဖှိၣ်သရၣ်အိၣ်ဒီး အဝဲတဲဝဲဒၣ် အဝဲတဲဝဲတၢ်အိၣ်ဖှိၣ်သရၣ် လၢသးစုပူၤန့ၣ် အခဲအံၤန့ၣ် သးစ့အိၣ်ဝဲဒၣ်ခံကလးဘးပေါ့နော်. လၢစိၤဆၢကတီၢ်ဖဲန့ၣ် ခံကလးဘးန့ၣ် မ့ၢ်တၢ်လၢလုၢ်ဒိၣ်ပှ့ၤဒိၣ် အိၣ်ဒီးအလုၢ်အပှ့ၤဒိၣ်မး. အဃိသတးဒီးဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ် ခီဖျိလၢ သးပှၢ်လံ, သးသးနံၣ်လါလဲအိၣ်ထီၣ်လံ, ဒီးသးမုၢ်နံၤမုၢ်သီန့ၣ် တအိၣ်လၢသးစုပူၤဘၣ်. အဃိသတးဒီးခဲမုၢ်ဆ့ၣ်န့ၣ် တၢ်ကမၤသးဒ်လဲၣ်န့ၣ် သးတသ့ၣ်ညါဘၣ်. အဃိသတးဒီး သးသး ပကတဲလဲၣ် သးသးပီၢ်ယၢ်လီၤဘၣ်သးသးပေါ့နော်. အဃိသတးဒီးမုၢ်တနံၤန့ၣ် အဒိဒ်သိးသး တၢ်အိၣ်မူ မ့ၢ်ဟးထီၣ်ကွံာ် ဒီးသးသးသမူမ့ၢ်ကတၢၢ်ကွံာ်န့ၣ် သးတအဲၣ်ဒိးကဲထီၣ် ပကတဲလဲၣ် အိၣ်စၢၣ်စၢ်ပေါ့နော်, အိၣ်တစၢ်ဘၣ်. အဃိသတးဒီး တၢ်အခဲအံၤန့ၣ် တၢ်လၢအအိၣ်ဒီးယၤအံၤန့ၣ် ယကဘၣ်မၤဒ်လဲၣ်. ဘၣ်ဖဲန့ၣ်ဆၢကတီၢ်န့ၣ် တၢ်အိၣ်ဖှိၣ်သရၣ်အတၢ်တဲအီၤ မ့ၢ်စံးဒ်န့ၣ်န့ၣ် အခဲအံၤန့ၣ် တူၢ်လၢအိၣ်ဒီးနၤန့ၣ် နမ့ၢ်အဲၣ်ဒိးဟ့ၣ်လီၤ မၤဘူၣ် လၢတၢ်ဘှီထီၣ်သရိာ်စိမိၤအဂီၢ်ပေါ့နော်. ဒီးဖဲန့ၣ်ဆၢကတီၢ်န့ၣ် ပကတဲလဲၣ် ပမ့ၢ်တဲလၢအပူၤန့ၣ် ပယၣ်သမါန့ၣ် အဝဲဒွးဝဲဒၣ်ဒၢလၢအပျိာ်ပေါ့နော်, ဒၢလၢအပျိာ်န့ၣ် ကလီၤတဲာ်ထဲလဲၣ်ထဲလဲၣ်, ဒီးဖဲန့ၣ်ဆၢကတီၢ်န့ၣ် သးပှၢ်န့ၣ် အဝဲဟ့ၣ်လီၤဝဲဒၣ်လၢ တၢ်ကဘှီထီၣ် သရိာ်စိမိၤဒီးတၢ်ကသူၣ်ထီၣ်ဝဲဒၣ် ဒၢလၢပျိာ်အဂီၢ်န့ၣ် အဝဲဟ့ၣ်လီၤဝဲဒၣ်တူၢ်တကလးဘး, ဒီးဖဲန့ၣ်န့ၣ် လၢအစုပူၤန့ၣ်အိၣ်ထီၣ်ဒံးတကလး, အဃိသတးဒီးအဝဲ တကလးအံၤစ့ၢ်ကီး အဝဲဟ့ၣ်လီၤဝဲဒၣ်လၢတၢ်အိၣ်ဖှိၣ်ပူၤ ဒ်သိးလၢ ပှၤကပှ့ၤဝဲဒၣ်ပံကွဲ ဒ်သိးလၢ ပှၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီဘၣ်တဘျီ ဒ်သိးပှၤကမၤလၤကပီၤဝဲဒၣ်ကစၢ်ယွၤအဂီၢ်ပေါ့နော်. ဒီးအဃိသတးဒီးပကထံၣ်ဘၣ်လၢသးပှၢ်တဂၤအံၤန့ၣ် အဝဲ ကျိၣ်စ့လၢအအိၣ်ဒီးအီၤအံၤန့ၣ် အဝဲ ပကတဲလဲၣ် ဒိးန့ၢ်ဘၣ်ဝဲဒၣ်တၢ်မၤလိဒီးအဝဲလဲၤဒီးဟ့ၣ်လီၤဝဲဒၣ်လၢတၢ်အိၣ်ဖှိၣ်သရၣ်အစုပူၤ, ဒီးတကးဒံးဘၣ်ဒီး ဒီးဖဲအဝဲက့ၤတုၤဆူဟံၣ်ဒီးအဝဲ ပကတဲလဲၣ် မၢလိာ်ဝဲဒၣ်လိပေါ့နော်, မၢလိာ်ဝဲဒၣ်အခါ လၢ ပကတဲလဲၣ် တရူးတဂၤအိၣ်ဒီး အဝဲမၢဝဲဒၣ်တရူးတဂၤန့ၣ် မၤန့ၢ်ဝဲဒၣ်အလိကၠၢ်ကၠၢ်နးနး, ဒီးလၢအကိာ်ပူၤန့ၣ်ဒါတၢ်လၢ အါတက့ၢ်ပကထံၣ်ဘၣ်လၢပှၤထံပှၤကီၢ်စိနီၤ ပှၤလိသ့ၣ်တဖၣ်န့ၣ် ပှၤမၤဝဲဒၣ် နကွၢ်လီၤ ပကတဲလဲၣ် လီၤအသိး နကွၢ်န့ၣ် လီၤအသိးန့ၣ် အဲၣ်ဒိးမံပေါ့နော်, ဘၣ်မနုၤလဲၣ်ဆိုတော့ အဝဲသ့ၣ်တဖၣ်န့ၣ် မၤဝဲဒၣ်အကိာ်ပူၤန့ၣ် ဒါန့ၢ်ဝဲဒၣ်ဒီးကဒံၣ်ဘၣ်ဖိသ့ၣ်တဖၣ်, ဒီးဖျါန့ၣ်နကွၢ်လီၤ ဃံလၤဒိၣ်မးပေါ့နော်. အဃိသတးဒီးပကထံၣ်ဘၣ်လၢ သးပှၢ်တဂၤအံၤစ့ၢ်ကီး အဝဲမၢလိာ်ဝဲဒၣ်အလိဒီးမၢဝဲဒၣ်ပှၤမၤန့ၢ်အီၤကၠၢ်ကၠၢ်နးနး, ဒီးဖဲန့ၣ်ဆၢကတီၢ်န့ၣ် တကးဒံးဘၣ်ဒီး အဝဲန့ၣ်ပှ့ၤဝဲဒၣ်ထီဖးဒိၣ်တဒု ဒီးအဝဲ ပကတဲလဲၣ် မၤဝဲဒၣ် တၢ်ဘူၣ်တၢ်ဘါတၢ်စံးဘျုးစံးဖှိၣ်ဒီး အဝဲကွဲဝဲဒၣ် ဒူဖိသဝီဖိတံၤဖိသကိးဖိသ့ၣ်တဖၣ်, ဒီးအဝဲမၤဝဲဒၣ်ဒ်န့ၣ်ဝံၤဘီဒုန့ၣ်ဒီး တယံာ်တမီၢ်ဘၣ်န့ၣ်ဒီး လၢစှၤသီအတီၢ်ပူၤလီၤ ဖုသးပှၢ်တဂၤအံၤန့ၣ်ဒီး အဝဲ မံမုာ်ဝဲဒၣ်လၢခရံာ်အပူၤပေါ့နော်, အဝဲအတၢ်အိၣ်မူန့ၣ်နီၤ မံမုာ်ဝဲဒၣ်လၢခရံာ်အပူၤ, ဒီးဖဲန့ၣ်ဆၢကတီၢ်န့ၣ်ဒီး လီၤဂာ်ဒ်သိးလၢ ဒူဖိသဝီဖိသ့ၣ်တဖၣ်န့ၣ် ဒီး ပကတဲလဲၣ် ဘူးတံၢ်ဆွေမျိုးသ့ၣ်တဖၣ်န့ၣ် လဲၤကွၢ်ဝဲဒၣ်ဒီး ဖျါဒ်သိးလၢသးပှၢ်တဂၤအံၤန့ၣ်နီၤ အဝဲန့ၣ် လၢအတၢ်အိၣ်မူပူၤန့ၣ် တမၤကီမၤခဲတ့ၢ်ဝဲဒၣ် ဟံၣ်ဖိဃီဖိဒူဖိထၢဖိဘၣ်, တမၤကီမၤခဲတ့ၢ်ဝဲဒၣ်ဒူဖိသဝီ မ့ၢ်တခီန့ၣ် အဝဲ တကးဒံးဘၣ်လၢအတၢ်အိၣ်မူပူၤန့ၣ် အဝဲအတၢ်ဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ်နာ်က့န့ၣ် အဝဲတ ပကတဲလဲၣ် တယၢၤထီၣ်ဝဲနီတဘျီဘၣ်. အဃိသတးဒီးဖျါဒ်သိးလၢအဝဲအတၢ်အိၣ်မူန့ၣ်နီၤ အဝဲပလၢၢ်ဘၣ်ဝဲဒၣ် ဒ်သိးလၢလီၤဂာ်ဒ်သိးသးစီဆှံန့ၣ် ဒုးနၢ်ပၢၢ်အီၤလၢအဝဲအတၢ်သံတဘျီညါအံၤပေါ့နီၤ. အဃိသတးဒီး ဒူဖိသဝီဖိသ့ၣ်တဖၣ်န့ၣ် ကွၢ်က့ၤဝဲဒၣ်သးပှၢ်တဂၤအံၤအတၢ်သံတဘျီညါအံၤ ဖျါဒ်သိးလၢ ဖျါဃံဖျါလၤဒီးဖျါမံသူၣ်မံသးဒိၣ်မးပေါ့နီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်လၢ သးပှၢ်တဂၤအံၤန့ၣ် အဝဲ ခီဖျိလၢအဝဲဆှၢထီၣ်ပာ်စၢၤဝဲဒၣ်အတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် အဃိသတးဒီး ပဝဲသ့ၣ်တဖၣ် ပနာ်သပှၢ်တၢၢ်လၢအဝဲအသးသမူစ့ၢ်ကီး ကက့ၤအိၣ်ဝဲ ဒ်ကစၢ်ခရံာ်တဲပာ်ဝဲအသိးန့ၣ်လီၤ. အဃိသတးဒီး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အန့ဆၢၣ်န့ၣ် ကစၢ်ခရံာ်သ့ၣ်ညါဝဲ တၢ်လၢပှၤဟီၣ်ခိၣ်ဖိအန့ဆၢၣ်န့ၣ် ပအိၣ်ဒီးပတၢ်သးစဲ အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲ အဝဲတဲနၢ်ပၢၢ်ပှၤ ဒီးဟ့ၣ်တ့ၢ်ပှၤတၢ်ကတိၤ ဒီးသိၣ်လိနဲၣ်လိတ့ၢ်ပှၤတၢ်ကတိၤဖိတတီၤအံၤလၢ ဒ်သိးကဆှၢပှၤဆူမူခိၣ်ဘီမုၢ်အကျဲန့ၣ်လီၤ. အဃိသတးဒီး မ်ပသုတမ့ၢ်ပှၤသ့ၣ်တဖၣ်လၢ ပာ်ဖှိၣ် ပတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်တဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် လၢပသးသမူကက့ၤအိၣ်က့ၤအလီၢ်န့ၣ်တက့ၢ်. အဂ့ၢ်ဒ်လဲၣ်နီၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဖဲန့ၣ်စ့ၢ်ကီးလီၤ. ဒီးပမ့ၢ်ကွၢ်က့ၤ စီၤပၤဒၤဝံးနီၢ်ကစၢ်ဒၣ်ဝဲအုၣ်အသး ဖဲထါစံးထီၣ်ပတြၢၤအယုၢ် 27 အဆၢဖိ 4 န့ၣ်, ယဃ့တ့ၢ်တၢ်တမံၤလၢယွၤ, တၢ်န့ၣ်တမံၤယဃု, ဒ်သိးယကအိၣ်ကဆိးလၢယွၤအဟံၣ်တစိၤဒၣ်ယၤ, လၢယကသံကွၢ်တၢ်လၢယွၤအနုာ်ပူၤလီၤ. ဖဲ 13 န့ၣ်, ယမ့ၢ်တနာ်လၢယကထံၣ်ဘၣ်ယွၤလၢတၢ်မူအဂီၢ်ပူၤဒီး ယအိၣ်တကဲဘၣ်. အဃိသတးဒီး မ်သးဒ်စီၤပၤဒၤဝံး အဝဲစံးဆၢန့ၢ်အသိးန့ၣ်, မ်ကလီၤဘၣ်လၢ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအပူၤ, လၢပတၢ်အိၣ်မူ ပတၢ်လဲၤဆူညါ, ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါ ဒီးပဲာ်ဖးနီၤဖးက့ၤ ပတၢ်ပာ်ဖှိၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, ပသုတမ့ၢ်ပာ်ဖှိၣ်ဝဲဒၣ်လၢဟီၣ်ခိၣ် တၢ်တစိၢ်တလီၢ်အပူၤန့ၣ်မ့ၢ်တခီန့ၣ်, ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်က့ၤလၢမူခိၣ် လၢဖဲပသးသမူကက့ၤအိၣ်အလီၢ် လၢအမ့ၢ်ဝဲဒၣ်တၢ်လီၤထူလီၤယိာ်န့ၣ်တက့ၢ်. အဃိသတးဒီး လၢတၢ်ဟ့ၣ်ဂံၢ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢကစၢ်ယွၤကလုၢ်ကထါ လၢတၢ်အါတစှၤအပူၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢ မူဒီးလဲၤဒံးတၢ်ဘၣ်ကစၢ်ယွၤအသး, ဒီးပကမ့ၢ်ပှၤသ့ၣ်တဖၣ်လၢ ဃုထၢတၢ်န့ၢ်သါ ဒီးပကပာ်ဖှိၣ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢအလီၤဘၣ်အကျဲဘၣ်န့ၣ် မ့ၢ်တၢ်ဒုးသ့ၣ်နီၣ် ဒီးမ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤမူ ယွၤပှၤစီဆှံကိးဂၤဒဲးန့ၣ်တက့ၢ်. တၢ်ဘျုး.